Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ်နီၤ မ့ၢ်ဝဲဒၣ်လါ September နီၤ 11 သီ 2020 နီၤ, မ့ၢ်ဝဲဒၣ်အဝဲန့ၣ် မုၢ်ဖီဖးမ့ၢ်နီၤ Friday. ဒီးတနံၤညါအံၤန့ၣ် လီၤဆီဒၣ်တၢ်လၢကီၢ်အမဲရကၤန့ၣ်နီၤ မ့ၢ်ဝဲဒၣ်နံၣ်လီၤဆီဖးဒိၣ်တနံၤလၢမ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ်နီၤ 9/11 မ့ၢ်နီၤ, 9/11 နီၤ, တၢ်သ့ၣ်နီၣ်ထီၣ်က့ၤဝဲဒၣ် 9/11 ဒီး 9/11 န့ၣ် ကဲမနုၤလဲၣ်နီၤ. 9/11 န့ၣ် ကဲဝဲဒၣ်မုၢ်နံၤတနံၤလၢနီၤ September 11 သီနီၤ လၢအဝဲန့ၣ် ပှၤမၤပျီမၤဂီၤတၢ်ဖိ ဟဲနုာ်လီၤအဝဲန့ၣ် ဒုးဝဲဒၣ်ကီၢ်အမဲရကၤ, ဟဲနုာ်လီၤမၤဟးဂီၤဝဲဒၣ်ကီၢ်အမဲရကၤနီၤ, ပှဲၤထီၣ်ဝဲဒၣ် 19 ဝီတဝီတနံၤညါအံၤနီၤ. ဒီးတချုးဒ်လၢယလဲၤဒ်လၢအဝဲန့ၣ် 9/11 တၢ်ဂ့ၢ်တၢ်ကျိၤဟဲကဲထီၣ်သးဒ်လဲၣ်ဒ်လဲၣ်ဒံးဘၣ်န့ၣ်နီၤ, ယအဲၣ်ဒိးအဝဲန့ၣ် ဟ့ၣ်ခီဟ့ၣ်နီၤသုတၢ်ကစီၣ်ဘၣ်ဃးဝဲဒၣ်ဒီးနီၤ ကီၢ်ခိၣ်လီၢ်လံၤလၢအမ့ၢ်ဒၣ် Joe Biden လၢအမ့ၢ်စ့ၢ်ကီးဝဲဒၣ် Democrat အဝဲန့ၣ် ပှၤဃုထၢလၢအနုာ်လီၤဝဲဒၣ် တၢ်ဃ့ၢ်ဝဲဒၣ်လၢ တၢ်ဃုထၢအဝဲန့ၣ် ကီၢ်ခိၣ်တနံၤညါအံၤနီၤ လၢအမ့ၢ်ဝဲဒၣ် Joe Biden ဒီးဒ်န့ၣ်အသိး Mike Pence လၢအမ့ၢ်ဝဲဒၣ်ကီၢ်ခိၣ်ခံဂၤတဂၤခဲခဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်နီၤ လဲၤဟးဝဲဒၣ်လၢအဝဲန့ၣ် Ground Zero မ့ၢ်နီၤ, Ground Zero New York City နီၤ. Ground Zero New York City န့ၣ်နီၤ အကဲဝဲဒၣ်တၢ်လီၢ်လၢ 9/11 ကဲထီၣ်ဖဲန့ၣ်နီၤ, ဒီးတၢ်လီၢ်ဖဲန့ၣ်န့ၣ်နီၤ ပှၤသံန့ၣ်နီၤ အါန့ၢ်ဒံးဝဲဒၣ်နီၤ 2600 ဂၤနီၤ လၢ September 11 သီ 2001 တၢ်ကဲထီၣ်သးဖဲန့ၣ်လၢ Al Qaeda လၢအမ့ၢ်ဒၣ် terrorist နီၤ ပှၤမၤပျီမၤဂီၤတၢ်သ့ၣ်တဖၣ်န့ၣ်နီၤ hijack ဝဲဒၣ် အဝဲန့ၣ် hijack ဝဲဒၣ် ကီၢ်အမဲရကၤအဝဲန့ၣ် ကဘီယူၤနီၤ hijack စံးတၢ်န့ၣ်နီၤ ပြန်ပေးဆွဲ မ့ၢ်နီၤ ဖီၣ်န့ၢ်ဆူၣ်ဝဲဒၣ်နီၤ, ဒီးအဝဲန့ၣ်လဲၤနုာ်လီၤတဲာ်ဝဲဒၣ် World Trade Center မ့ၢ်နီၤ ဟီၣ်ခိၣ်ဒီဘ့ၣ်တၢ်ကူၣ်လဲၤမၤကၤအလီၢ်ခၢၣ်သး လၢအမ့ၢ်ဝဲဒၣ် Twin Towers မ့ၢ်နီၤ အဝဲန့ၣ် တၢထီၣ်ထီတဃံးခံဖျၢၣ်နီၤ Twin Towers လၢအအိၣ်ဝဲဒၣ်လၢဝ့ၢ် New York ဖဲန့ၣ်နီၤ. အဃိသတးန့ၣ်နီၤ လၢတၢ်ကဲထီၣ်ဝဲန့ၣ်နီၤ မ့ၢ်ဝဲဒၣ်တၢ်ဟဲနုာ်လီၤ တၢ်ဟဲမၤသံဝဲဒၣ်ကီၢ်အမဲရကၤလၢအဝဲန့ၣ် အမဲရကၤအဟီၣ်ခိၣ်ညၣ်ထံးဖီခိၣ်စးထီၣ်ဝဲဒၣ်လၢ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီလံၤလံၤန့ၣ် မ့ၢ်ဝဲဒၣ်အဆိကတၢၢ်နီၤ. ဒီးနမ့ၢ်ကွၢ်ဟီၣ်ခိၣ်တၢ်ဒုးဖးဒိၣ်တၢတဘျီခံဘျီတဘျီသ့ၣ်န့ၣ်န့ၣ် ကီၢ်အမဲရကၤလဲၤဒုးတၢ်လၢထံဂုၤကီၢ်ဂၤလီၤနီၤ. ပှၤသုးဖိသ့ၣ်မတၤသ့ၣ်န့ၣ် သံလၢတၢ်လီၢ်ဃၣ်ဃၢၤလီၤ. တမ့ၢ်ဝဲဒၣ်လၢ အဝဲန့ၣ်ကီၢ်အမဲရကၤပူၤဘၣ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်ကဲထီၣ်သးလီၤပျံၤလီၤဖုးဒိၣ်ဒိၣ်မုၢ်မုၢ်ဖးဒိၣ်တခါနီၤ. အဃိသတးန့ၣ်နီၤ ပှၤသံဝဲဒၣ်အါမးနီၤ. ဒီးမ့ၢ်ဝဲဒၣ်တၢ်ဒုးဖုးသ့ၣ်နီၣ်ဝဲဒၣ်ကီၢ်အမဲရကၤလၢနီၤ ဒုၣ်ဒါသ့ၣ်တဖၣ်န့ၣ်နီၤ ခိးကွၢ်လၢ်ဝဲဒၣ်လၢကမၤဟးဂီၤဝဲဒၣ်ကီၢ်အမဲရကၤန့ၣ်ထီဘိလီၤနီၤ. အဃိသတးန့ၣ်နီၤ တၢ်ဂ့ၢ်ဝဲန့ၣ်အီၤဒီး ပကတဲလီၤတံၢ်လီၤဆဲးဝဲဒၣ်လၢ live တခါအံၤမ့ၢ်ဝံၤ ဒီးခဲအံၤန့ၣ်နီၤ အဝဲန့ၣ် Vice President လၢအမ့ၢ်ဒၣ် အဝဲန့ၣ် Mike Pence ဒီးအဝဲန့ၣ် former Vice President နီၤ ကီၢ်ခိၣ်ခံလီၢ်လံၤလၢအမ့ၢ် Joe Biden ဒီးအမါနီၤ အမၢ Jill Biden နီၤ တနံၤညါအံၤန့ၣ်နီၤ ဘၣ်တၢ်အဝဲန့ၣ် ပိာ်ထွဲထီၣ်အခံလၢ Andrew Cuomo လၢအမ့ၢ်ဝဲဒၣ်နီၤ New York အဝဲန့ၣ် Governor Andrew Cuomo ဒီးအဝဲန့ၣ် Senator နီၤ ဘျီၣ်ဒိၣ်ထးခီအဝဲန့ၣ် ပဒိၣ် Chuck Schumer ဒီးအဝဲသ့ၣ်လဲၤဝဲဒၣ်လၢ New York လၢအဝဲန့ၣ် New York လၢအဝဲန့ၣ် Memorial Plaza မ့ၢ်နီၤ National September 11 Memorial Plaza လၢအအိၣ်ဝဲဒၣ်လၢ Lower Manhattan ဖဲန့ၣ်နီၤ. ဒီးဒ်အဝဲန့ၣ်တၢ်လုၢ်တၢ်လၢ်အိၣ်အသိးနီၤ ဖဲန့ၣ်န့ၣ်နီၤ အဝဲသ့ၣ်တဖၣ် ပာ်ဖျါထီၣ်ဝဲဒၣ်ပှၤလၢ ပှၤမံၤတဖၣ်လၢဘၣ်တၢ်မၤသံအီၤလၢ Twin Towers အဝဲန့ၣ် တၢထီၣ်ထီတဃံးခံဖျၢၣ် အဝဲန့ၣ်လီၤပှီၢ်ဖဲန့ၣ်နီၤ. ဒီး Joe Biden ဒီးအဝဲန့ၣ် Mike Pence န့ၣ်နီၤ တဲဝဲဒၣ်လၢအဝဲသ့ၣ်ဆၢထၢၣ်အဝဲန့ၣ် ဘူးလိာ်သးမ့ၢ်နီၤ အဒ့စၢၤအိၣ်တစဲးဖိနီၤ. ဒ်န့ၣ်အသိးနီၤ အဝဲန့ၣ် New York ဝ့ၢ်ခိၣ်လီၢ်လံၤလၢအမ့ၢ်ဝဲဒၣ်နီၤ Michael Bloomberg စ့ၢ်ကီးနီၤ အဝဲန့ၣ် လဲၤပာ်ဖျါထီၣ်စ့ၢ်ကီးဝဲဒၣ်အသးနီၤ. ဒီးတနံၤညါအံၤန့ၣ်နီၤ Joe Biden နီၢ်ကစၢ်ဒၣ်ဝဲမ့ၢ်နီၤ အတဲဝဲဒၣ်လၢ တနံၤညါအံၤန့ၣ်နီၤ သးကတဟ့ၣ်ဝဲဒၣ်တၢ်ကစီၣ်နီတမံၤဘၣ်, သးကဟ့ၣ်တၢ်ကစီၣ်ထဲဒၣ်လီၤလၢ 9/11 9/11 တၢ်ကဲထီၣ်သးအဂ့ၢ်လီၤနီၤ. ဒီးအဝဲဟးထီၣ်ဝဲဒၣ်လၢအဟံၣ်လၢ Delaware နီၤ, ဒီးလဲၤဝဲဒၣ်လၢ New York City နီၤ, ဒီး အတဲဝဲဒၣ်နီၤ တနံၤညါအံၤန့ၣ်နီၤ မ့ၢ်ဝဲဒၣ်မုၢ်နံၤတနံၤလၢပကဘၣ်သ့ၣ်နီၣ်ထီၣ်က့ၤဝဲဒၣ် တၢ်ကဲထီၣ်သးလၢ 9/11 မ့ၢ်နီၤ. အဃိသတးန့ၣ်နီၤ သးတအိၣ်ဒီး press conference ဘၣ်မ့ၢ်နီၤ, လၢပှၤထၢတၢ်ကစီၣ်သ့ၣ်အဂီၢ်န့ၣ် conference န့ၣ် ကိးနံၤဒဲးန့ၣ် အဝဲသ့ၣ်အိၣ်ဝဲဒၣ်ဒီး conference လၢပှၤထၢတၢ်ကစီၣ်သ့ၣ် အဝဲန့ၣ် က သံကွၢ်လီၤတၢ်လၢ TV ပူၤသ့ၣ်နီၤ. ဘၣ်ဆၣ်ဒီးနီၤ တနံၤညါအံၤန့ၣ် တဲဒၣ်သးတမၤဝဲဒၣ် press conference ဘၣ်. ဒ်န့ၣ်အသိးနီၤ သးတရၤလီၤစ့ၢ်ကီးဝဲဒၣ်အဝဲန့ၣ် ကြော်ငြာလၢအဝဲန့ၣ် campaign အဂီၢ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ အတဲဝဲဒၣ်မုၢ်နံၤဝဲအံၤန့ၣ်နီၤ ကဘၣ်မ့ၢ်ဒၣ်ထဲဒၣ်လီၤလၢ ခွံတၢတၢအဂီၢ်နီၤ. ဒီးအဝဲန့ၣ်နီၤ မ့မ့ၢ်ဝဲဒၣ်လၢအဝဲန့ၣ် ကီၢ်ခိၣ် Donald Trump ဒ်န့ၣ် ပှၤသံကွၢ်လၢအဝဲန့ၣ် Thursday နီၤ အပူၤကွံာ်မၤကတနံၤ ပှၤသံကွၢ်လၢ မ့ၢ်လၢအဝဲန့ၣ် 911 နီၤ တနံၤညါအံၤန့ၣ် မ့ၢ်အကကြော်ငြာဒ်ဝဲဒၣ်အဝဲန့ၣ် အ campaign ဒ်ဧါနီၤ. အ campaign န့ၣ်ဒ်သိး အဝဲသ့ၣ်ကြော်ငြာလီၤဝဲဒၣ်လၢ နမ့ၢ်ကွၢ်လၢ YouTube သ့ၣ် Facebook သ့ၣ်နီၤ အဝဲသ့ၣ်ကြော်ငြာလီၤဝဲဒၣ်လၢ နီၤ နက vote ဝဲဒၣ် Donald Trump ဒ်ဘၣ်သ့ၣ်မ့ၢ်နီၤ. အဃိသတးန့ၣ်နီၤ မ့မ့ၢ်အဝဲအီၤဒ်န့ၣ်နီၤ အတဲဝဲဒၣ်လၢအကကြော်ငြာလီၤဝဲဒၣ် campaign လီၤမ့ၢ်နီၤ. အဃိသတးန့ၣ်နီၤ Christopher Purcell လၢအမ့ၢ်ဒၣ်ပှၤမၤတၢ်လၢအဝဲန့ၣ် ဟံၣ်ဝါအဝဲန့ၣ် Oval Office လၢ September 11 2001 ဖဲန့ၣ်နီၤ အမ့ၢ်စ့ၢ်ကီးဝဲဒၣ်လၢပှၤဒုးအိၣ်ထီၣ်ဝဲဒၣ် anti-Trump အဝဲန့ၣ် အကရၢတဂၤမ့ၢ်နီၤ. အဝဲန့ၣ်တဲဝဲဒၣ်မ့ၢ်နီၤ ကီၢ်ခိၣ် Donald Trump ကြော်ငြာဝဲဒၣ် campaign ဝဲန့ၣ်နီၤ တမ့ၢ်ဝဲဒၣ်တၢ်လၢအတဖိးသဲစးဘၣ် တၢ်လၢအဖိးသဲစးလီၤနီၤ. ဘၣ်ဆၣ်ဒီးပာ်ဖျါထီၣ်ဝဲဒၣ်လၢအဝဲတမ့ၢ်ပှၤတဂၤလၢ အကဲဝဲဒၣ် ကဲပှၤကညီတဂၤလၢအဝဲန့ၣ် အိၣ်ဒီးအပတီၢ်ဘၣ်မ့ၢ်နီၤ decency ဘၣ်မ့ၢ်နီၤ တဲဒၣ်ဒ်န့ၣ်နီၤ. ဒီးအတဲဝဲဒၣ်မ့ၢ်နီၤ ကီၢ်ခိၣ် Donald Trump ရၤလီၤအ campaign ကြော်ငြာလၢခွံတၢတၢအဝဲန့ၣ်အနံၤဝဲအံၤန့ၣ်နီၤ တမ့ၢ်တၢ်လၢအလီၤကမၢကမၣ်ဘၣ်နီၤ. ဒီးအဝဲန့ၣ် မ့မ့ၢ်ဝဲဒၣ်လၢအဝဲန့ၣ် Joe Biden ဒီးအဝဲန့ၣ် Mike Pence န့ၣ်နီၤ Fox တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်ခံဂၤန့ၣ် တနံၤညါအံၤန့ၣ် ပာ်ကစီၤကွံာ်ဝဲဒၣ်တၢ်ထံၣ်တလီၤပလိာ်လၢအဘၣ်ဃးဝဲဒၣ်လၢ ထံရူၢ်ကီၢ်သဲးတပၤဒီးအဝဲသ့ၣ်နီၤ အဝဲန့ၣ် ဟံးစုကွၢ်မဲာ်လိာ်သးနီၤ တမ့ၢ်လၢအဝဲန့ၣ် နှုတ်ဆက် ဘၣ်နီၤ တမ့ၢ်လၢအဝဲန့ၣ် handshake ဝဲဘၣ်နီၤ ဟံးစုကွၢ်မဲာ်လိာ်သးလၢ အမၤဝဲဒၣ်လၢအစုတကဲအံၤမ့ၢ်နီၤ. ဒီးအဝဲန့ၣ် ဖဲလၢအဝဲန့ၣ် အလဲၤဟးဝဲဒၣ်လၢ New York City အဝဲန့ၣ်တၢ်မူနီၤ တၢ်မၤ တၢ်သ့ၣ်နီၣ်ထီၣ်က့ၤအမူဝဲန့ၣ်နီၤ Joe Biden အဝဲန့ၣ် ကတိၤမုာ်သးစ့ၢ်ကီးဝဲဒၣ်နီၤ ဖံသးပှၢ်တဂၤလၢအဆ့ၣ်နီၤဝဲဒၣ်လၢ wheelchair ပူၤနီၤ လၢအဝဲအဖိခွါနီၤ တဲဝဲဒၣ်လၢအဖိခွါ 43 နံၣ်တဂၤန့ၣ်နီၤ သံဃုာ်သံစ့ၢ်ကီးဝဲဒၣ်လၢအဝဲန့ၣ် တၢ်ဟဲနုာ်လီၤဒုးဝဲဒၣ် World Trade Center နီၤ တၢထီၣ်ထီခံဖျၢၣ်န့ၣ်နီၤ ဒီးအဝဲန့ၣ် Joe Biden ဟံးန့ၢ်ကွၢ်ဝဲဒၣ်အဖိခွါအဂီၢ်မ့ၢ်နီၤ ဘျီဒ်န့ၣ်နီၤ တဲဝဲဒၣ်မ့ၢ်နီၤ အဝဲအံၤန့ၣ် ဒုးသ့ၣ်နီၣ်ထီၣ်က့ၤသးလၢအဝဲန့ၣ်သးဖိခွါ Bill မ့ၢ်နီၤ လၢအသံဝဲဒၣ်လၢ 2015 နီၤ ဒီး Joe Biden အဖိခွါအဝဲန့ၣ်လၢအကဲဝဲဒၣ်သုးမ့ၢ်နီၤ အသံစ့ၢ်ကီးဝဲဒၣ်လၢ Afghanistan နီၤ လဲၤဒုးတၢ်လၢကီၢ် Afghanistan နီၤ လဲၤဒုးဝဲဒၣ် terrorist ဒီးသံစ့ၢ်ကီးဝဲဒၣ်လၢ 2015 ဖဲန့ၣ်ဒီး ဒီးအဝဲတဲစ့ၢ်ကီးဝဲဒၣ်ဖံသးပှၢ်တဂၤမ့ၢ်နီၤ တဲဝဲဒၣ်တၢ်အံၤန့ၣ် အဝဲန့ၣ် အတလီၤမၢ်နီတဘျီဘၣ်မ့ၢ်နီၤ ဒ်သိး တၢ်တူၢ်ဘၣ်လၢနဖိလီၤမၢ်နသ့ၣ်နီၣ်သ့ၣ်နီၤ တလီၤမၢ်ဝဲဒၣ်နီတဘျီဘၣ်နီၤ ဒီးခဲအံၤန့ၣ် ယကပျးဝဲဒၣ်အဝဲန့ၣ် လၢ Twitter ပူၤနီၤ Christopher Cadwalladr အဝဲ share ဝဲဒၣ်ဘၣ်ဃးဝဲဒၣ်လၢအဝဲန့ၣ် Joe Biden အဝဲန့ၣ် ကတိၤမုာ်သးဝဲဒၣ်ဖံသးပှၢ်တဂၤအံၤနီၤ အဃိသတးန့ၣ် သုကွၢ်စးဝဲတစဲးဖိ သးပှၢ် David Shelby Berry, Joseph John Berry, William Reed Kenna Andrew, Timothy T. Betterly, Carolyn Mayer Yoon, Edward Frank Beyea. No, no, that mom. You're still catching. She was 90. You and I will be here next week. That's right. Jimmy D. Evilizer. ဒီးအဝဲအံၤန့ၣ် Joe Biden မၤဟဲစၢၤ William I don't believe it. That's my wife. Oh, she's got that Italian blood. You see how young? Okay, အဝဲအံၤန့ၣ် မ့ၢ်ဝဲဒၣ် Joe Biden အဝဲန့ၣ် ဘၣ်သဂၢၢ်ဒီးဖံသးပှၢ်အသးနံၣ် 90 တဂၤလၢအဖိခွါအဝဲန့ၣ် လီၤမၢ်အသးသမူလီၤမၢ်စ့ၢ်ကီးဝဲဒၣ်လၢတၢ်ကဲထီၣ်လၢ 911 ဖဲန့ၣ်နီၤ. ဒီးအဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၣ် Joe Biden သူဝဲဒၣ်တၢ်ကစီၣ်လၢ သူဝဲဒၣ်တၢ်ကစီၣ်လၢ သူဝဲဒၣ်တၢ်ဆၢကတီၢ်လၢ တၢ်သ့ၣ်နီၣ်ထီၣ်က့ၤနီၣ် 911 လၢအဝဲန့ၣ် New York City ဖဲန့ၣ်န့ၣ်နီၣ် အမံးနံး 90 နီၣ် မ့ၢ်ဝံၤန့ၣ် အဝဲဒၢးထီၣ်ဝဲဒၣ်အဝဲန့ၣ် ကဘီယူၤနီၣ်ဂံၢ် 93 ဒီးလဲၤကဒီးဝဲလၢနီၣ် Shanksville လၢ Pennsylvania ဒီးလၢခွံတတၢန့ၣ် တၢ်ကဲထီၣ်န့ၣ်လၢတၢ်လီၢ်တဘျုးတီၤမ့ၢ်နီၣ် ဒီးအဒိၣ်ကတၢၢ်န့ၣ် ပှၤသံအါကတၢၢ်န့ၣ် ကဲဝဲဒၣ်လၢ New York လၢအဝဲန့ၣ်တၢဖးထီသဃံးခံဖျၢၣ်မ့ၢ်နီၣ် ဒီးအဝဲလဲၤကဒီးဝဲဒၣ်လၢ Pennsylvania နီၣ် ဒီးလဲၤဝဲဒၣ်လၢအဝဲန့ၣ် ကဘီယူၤနီၣ်ဂံၢ် 93 အဝဲန့ၣ် အဝဲလဲၤဒၢးဝဲဒၣ်ကဘီယူၤနီၣ်ဂံၢ် 93 တမ့ၢ်ဘၣ် အဝဲလဲၤကဒီးဝဲဒၣ်လၢ အဝဲန့ၣ် တၢ်သ့ၣ်နီၣ်ထီၣ်က့ၤဝဲဒၣ် ကဘီယူၤနီၣ်ဂံၢ် 93 လီၤတဲာ်အလီၢ်လၢ Shanksville လၢ Pennsylvania ဖဲန့ၣ်နီၣ် ဒီးအဝဲန့ၣ် မ့ၢ်စ့ၢ်ကီးဝဲဒၣ်လၢအဝဲန့ၣ် ပှၤမၤပျီမၤဂီၤတၢ်ဖိလွံၢ်ဂၤနီၣ် hijack ဝဲဒၣ်နီၣ် အဝဲန့ၣ်မၤန့ၢ်ဆူၣ်ဝဲဒၣ် အဝဲန့ၣ်ကဘီယူၤတဘ့ၣ်န့ၣ်နီၣ် ဒီးဘၣ်သ့ၣ်သ့ၣ်အတၢ်ပညိၣ်န့ၣ်နီၣ် ကလဲၤယူၤလီၤဝဲဒၣ်လၢဟံၣ်ဝါ ကလဲၤယူၤလီၤဝဲဒၣ်လၢကီၢ်အမဲရကၤသုးလီၢ်ခူသ့ၣ်မ့ၢ်နီၣ် အဃိသတးန့ၣ်နီၣ် အဝဲယူၤလီၤဝဲဒၣ်လီၤတဲာ်ဝဲဒၣ်လၢ Pittsburgh တၢ်လီၢ်လၢအဝဲန့ၣ် အစီၤစုၤဝဲဒၣ်ဒီး Pennsylvania အဝဲန့ၣ် 60 မံၤလၢ်မ့ၢ်နီၣ် ဒီးဖဲန့ၣ်န့ၣ်နီၣ် ပှၤသံစ့ၢ်ကီးဝဲဒၣ်အဂၤ 40 နီၣ် ပှၤလၢအနီၣ်ကဘီယူၤမ့ၢ်ဂ့ၤ ပှၤမၤလၢကဘီယူၤတဖၣ်မ့ၢ်ဂ့ၤ အဝဲသ့ၣ် ဒုးဆၢက့ၤဝဲဒၣ် မၤဆၢက့ၤဝဲဒၣ် ပှၤလၢ hijack ကဘီယူၤတဖၣ်ဒီးလီၤတဲာ်ဒီးသံတပူၤဃီနီၣ် အဂၤ 40 ညါနီၣ် ဒီး Joe Biden လဲၤပာ်လီၤဝဲဒၣ်တၢ်သ့ၣ်နီၣ်ထီၣ်အဖီခိၣ်လၢဖဲန့ၣ်နီၣ် ဃုာ်ဒီးအဝဲန့ၣ် ဟံၣ်ဖိဃီဖိသၢဒူၣ် လၢအဝဲန့ၣ် အဟံၣ်ဖိဃီဖိလီၤမၢ်နီၣ် သံဝဲဒၣ်လၢအဝဲန့ၣ် ကဘီယူၤနီၣ်ဂံၢ် 93 လီၤတဲာ်ဖဲန့ၣ်နီၣ် ဒီးအဝဲန့ၣ် Joe Biden အဝဲန့ၣ် ယုာ်ဃီၣ် နဲၣ်ဃီၣ်ဝဲဒၣ်လၢပှၤလၢအဟ့ၣ်လီၤသးသမူသ့ၣ်တဖၣ်မ့ၢ်နီၣ် ပှၤလၢအသံသ့ၣ်တဖၣ် သးသမူလီၤမၢ်သ့ၣ်တဖၣ်ဒီးတဲဝဲဒၣ်နီၣ် ထံကီၢ်တဘ့ၣ်အံၤန့ၣ်နီၣ် အတၢ်တဟ့ၣ်ဃာ်နီတဘျီဘၣ်မ့ၢ်နီၣ် အတဲဝဲဒၣ် This is a country that never, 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 never gives up ever နီၣ် ထံကီၢ်တဘ့ၣ်လၢအတဟ့ၣ်ဃာ်ဝဲဒၣ်နီတဘျီဘၣ်နီၣ် ဒ်န့ၣ်အသိးနီၣ် အဝဲန့ၣ် Joe Biden ဟးထီၣ်ဝဲဒၣ်လၢအဝဲန့ၣ် ပတုာ် လဲၤအိၣ်ပတုာ်စ့ၢ်ကီးဝဲဒၣ်လၢ Shanksville အဝဲန့ၣ် fire department မ့ၢ်နီၣ် ဒီးလဲၤစိာ်ဝဲဒၣ် cakes သ့ၣ် beers သ့ၣ် ဒီးအဝဲန့ၣ် ဒ်အအၢၣ်လီၤတ့ၢ်ဝဲအသိးမ့ၢ်နီၣ် လၢအပူၤကွံာ်န့ၣ် တဲဒၣ်လၢကဟဲစိာ်ဝဲဒၣ် cakes သ့ၣ် beers သ့ၣ် လၢပှၤမၤတၢ်ဖိဖဲန့ၣ်အဂီၢ်ဒီး အဝဲလဲၤစိာ်ဝဲဒၣ်နီၣ် ဒီးမ့မ့ၢ်ဒၣ်လၢကီၢ်ခိၣ် Donald Trump န့ၣ်နီၣ် အဝဲ ကတိၤလီၤတၢ်လၢ Shanksville Memorial လၢအဝဲန့ၣ် Friday morning မ့ၢ်နီၣ် တနံၤညါအံၤဂီၤခီနီၣ် ဒီး Pence စ့ၢ်ကီးနီၣ် ဖဲလၢအဝဲလဲၤအိၣ်ကိးဝဲဒၣ် Ground Zero Memorial လၢအဝဲန့ၣ် New York ဝံၤန့ၣ်နီၣ် အဝဲန့ၣ် က့ၤအိၣ်ပတုာ်ဝဲဒၣ်လၢနီၣ် အဝဲန့ၣ် ဟံၣ်တဖျၢၣ်လၢအကဲဝဲဒၣ် first in New York City to respond the attack နီၣ် မ့ၢ်ဝဲဒၣ်ပှၤတဂၤလၢအကဲဝဲဒၣ် ပတဲတၢ်လဲၣ် အလဲၤမၤစၢၤတၢ်ဆိကတၢၢ်တဂၤမ့ၢ်နီၣ် ဟံၣ်ခီၣ်ထံးနီၣ် ဒီးအဝဲန့ၣ်ကီၢ်ခိၣ်ခံန့ၣ်နီၣ် တဲဝဲဒၣ်နီၣ် အဝဲဟဲဝဲဒၣ်လၢဖဲအံၤ ဒ်သိးလၢကစံးဘျုးစံးဖှိၣ်ဝဲဒၣ် ဒီးကပာ်ဖျါထီၣ်ဝဲဒၣ်လၢအဝဲန့ၣ်နီၣ် အတၢ်သူၣ်အိၣ်သးအိၣ်ဒီးအတၢ်သူၣ်ဘၣ်ဒိသးဘၣ်ဒိလၢအဝဲန့ၣ်နီၣ် ပှၤတဂၤအသးသမူဘၣ်လီၤမၢ်ဂ့ၤနီၣ် ဒီးဒ်န့ၣ်အသိး Democrat အဝဲန့ၣ်အပှၤဃုထၢလၢအမ့ၢ်ဝဲဒၣ် အဝဲန့ၣ် Senator Kamala နီၣ် လၢပှၤဃုထၢအီၤလၢ Vice President မ့ၢ်နီၣ် ကီၢ်ခိၣ်ခံဂၤတဂၤ ဒ်သိး Joe Biden မ့ၢ်ကဲထီၣ်ကီၢ်ခိၣ်န့ၣ် အဝဲကကဲဒၣ်ကီၢ်ခိၣ်ခံဂၤတဂၤမ့ၢ်နီၣ် Kamala Harris စ့ၢ်ကီးနီၣ် အဝဲလဲၤထီၣ်ဝဲဒၣ်အဝဲန့ၣ် တၢ်သ့ၣ်နီၣ်ထီၣ်က့ၤမ့ၢ်နီၣ် Remembrance Ceremony လၢ Fairfax လၢ Virginia ဖဲန့ၣ်နီၣ် ဒီးအဝဲတဲစ့ၢ်ကီးဝဲဒၣ်နီၣ် သးဝဲၢ်ခွါန့ၣ်မ့ၢ်စ့ၢ်ကီးပှၤကဲဝဲဒၣ် first responder မ့ၢ်နီၣ် first responder န့ၣ် ဒ်သိးပှၤကဲဝဲဒၣ်ပၢၤကီၢ်မ့ၢ်ဂ့ၤ ပှၤမၤလၢ မ့ၣ်အူသန့မ့ၢ်ဂ့ၤ ဒ်သိး firefighter သ့ၣ် ဒီးအဝဲန့ၣ် emergency အဝဲန့ၣ် responder ပှၤဒ်န့ၣ်တဖၣ်မ့ၢ်နီၣ် ဒီး အတဲဝဲဒၣ်နီၣ် စံးဘျုးစံးဖှိၣ်ဘၣ်သုကိးဂၤဒဲးနီၣ် လၢသုတၢ်ဟ့ၣ်လီၤသးမ့ၢ်နီၣ် ဒီးသုတၢ်မၤကိးနံၤဒဲး ဒီးအဝဲန့ၣ်သုတၢ်ဆၢကတီၢ်လၢသုဟ့ၣ်လီၤသ့ၣ်တဖၣ်နီၣ် ဒီး အဝဲလဲၤကတိၤလီၤတၢ်လၢအဝဲန့ၣ် Virginia နီၣ် လၢ Fairfax ဖဲန့ၣ်နီၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢဘၣ်ဃးဝဲဒၣ်လၢခိၣ်နၢ်သ့ၣ်တဖၣ်နီၣ် မၤလၤကပီၤဝဲဒၣ် မ့တမ့ၢ်ဒီးမၤဝဲဒၣ်တၢ်သ့ၣ်နီၣ်ထီၣ်က့ၤမ့ၢ်နီၣ် အါတက့ၢ်ကဲဒၣ်တၢ်သ့ၣ်နီၣ်ထီၣ်က့ၤနီၣ် မုၢ်နံၤဝဲအံၤန့ၣ် ပှၤမၤလၤကပီၤ တမ့ၢ်တၢ်မၤလၤကပီၤအကဲဒၣ်တၢ်သ့ၣ်နီၣ်ထီၣ်က့ၤအမုၢ်နံၤမ့ၢ်နီၤ, ဘၣ်ဃးဝဲဒၣ်လၢနီၤ 9/11 တၢ်ကဲထီၣ်သးအဂ့ၢ်န့ၣ်လီၤနီၤ. ဒီးခဲအံၤန့ၣ် ပကပြဲကွဲးဒၣ်ချ့ချ့ဖိနီၤ, ဒီးတၢ်ကစီၣ်လၢအရ့ဒိၣ်ခံခါတခါန့ၣ်နီၤ, ယကတဲပျးသုတဆီဆီဘၣ်ဃးဝဲဒၣ်လၢ 9/11 ဟဲကဲထီၣ်အဂ့ၢ်, အဃိသတးန့ၣ်နီၤ အိၣ်ခိးဒိကနၣ်ဘၣ်တက့ၢ်. သုမ့ၢ်ကွၢ်ဝဲဒၣ် channel လၢအဆိကတၢၢ်န့ၣ်နီၤ, တဘၣ်သးပ့ၤနီၣ်ဟ့ၣ်ယၤအဝဲန့ၣ် subscribe တဂ့ၤနီၤ, subscribe လၢ video ဖီလာ်, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment န့ၣ်တက့ၢ်နီၤ. တၢ်ဘျုး ယကပြဲကွဲးဒၣ် really quick ဒီးယက live ကွဲးဒၣ်နီၤ, တၢ်ဂ့ၢ်အရ့ဒိၣ်ဘၣ်ဃးဝဲဒၣ်လၢ September 11 ဒုၣ်ဒါဟဲနုာ်လီၤဒုးဝဲဒၣ်ကီၢ်အမဲရကၤအဂ့ၢ်န့ၣ်လီၤ.